အပၢ်န့ၣ်အိၣ်လၢသုးက့ 7, အမိၢ်န့ၣ်အိၣ်လၢသုးက့ 3, သုးရ့ၣ် 14 ဧါ, ဖိသဒါဝါ, ဖံဖံကၠီဝဲနီၤလၢထံ, ဖံဖံကၠီတမ့ၢ်ဝဲလံဧါဖိဒါ, တဲတဖံဒ်ဖိဒါ, မၤအဲၣ်န့ၣ်, မၤအဲၣ်န့ၣ်, အဖီတၢ်, ကဲအိၣ်တကံ, မၤအဲၣ်ကဲအိၣ်တကံ, အဖိခွါစီၤအဲၣ်ကီၢ်သီခီဒီး, တပှၢ်မီၢ်အံၤလံ, အမ့ၢ်နၢ်ဟူဖိဟဲန့ၣ် ဟးလိာ်ခီၣ်ဖိ, ဖိဟဲတဖျၢၣ်ဘၣ်လၢအဖံအီၤဒီး, ဘၣ်လၢအဖံအီၤဒီး နကတိၤတၢ်နဖံဒ်မးဖိဒါ, နဖံဖိလီၤတဲာ်လံဖိဒါ, ဖံဖံဖိလီၤတဲာ်ယိာ်ဘၣ်, လၢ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  ဖံဖံဖိလီၤတဲာ်သွါ စီၤစီၤကီၢ်သီမ့ၢ်ဒိၣ်ထီၣ်ဂီၤဒီး ကတိၤတၢ်လီၤဂာ်လၢအဖံ ကတိၤတၢ်လီၤဂာ်လၢအပၢ်ဧါ, အဖံန့ၣ်ကတိၤတၢ်အကလုာ်တမျိုး, အပၢ်န့ၣ်ကတိၤတၢ်တမျိုးဒီး မ့ၢ်အိၣ်လၢအပၢ်ဒီးကတိၤတၢ်လၢဒ်သိးအပၢ်လီၤနီၤဖိဒါနီၤ, အဝဲပှၤသုးက့ 3, အပၢ်န့ၣ်အိၣ်လၢသုးက့ 7, အမိၢ်န့ၣ်အိၣ်လၢသုးက့ 3 စီၤကီၢ်သီန့ၣ် အဝဲကဲထီၣ်ဝဲဒၣ်ပှၤသုးက့ 10, ကဲထီၣ်ဝဲဒၣ်ပှၤသုးက့ 10, အတၢ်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 , အတၢ်တၢ်, အတၢ်တၢ်တၢ်.